ကဲဖါတံၢ်, နပျးအီၣ်ယၤ, နတဲနဘီဘၣ်သၣ်မၤဟးကီး, နမၤဖီဒိၣ်နဘီဘၣ်သၣ်လဲၤပှ့ၤအီၣ်ဝဲဖဲလဲၣ်. အမံၤပှၢ်ဒ်တဲလၢအလဲၤဒ့အဘီဘၣ်သၣ်န့ၣ်, ဒ်တကျီၤဘီဘၣ်သၣ်ဒ် အံၤ, နချီထီၣ်ဝဲနအီၣ်လၢလူယဲ, နအီၣ်ဝံၤလီၤမးနထံၣ်ဘၣ်က့ၤန့ၣ်, ပှၤ, အဒ့, ကွၢ်လၢယၤဒ်, အဒ့တၢ်ဝံၤလီၤဒီးအနီၢ်ကါလွဲၢ်န့ၣ်ဒီး, လီၤမးဟဲက့ၤတီဒါဝဲ, နအီၣ်လဲၤသံ, နတသ့ၣ်ညါနီၤ, ပှၤလူၤအမံၤပှၢ်ခံချုးလၢပှၤဝဲ, တၢ်ဒ့ဝဲနတထံၣ်ယၤန့ၣ်နီၤက့ၤ, ထံၣ်မး ဟဲက့ၤပာ်လီၤဒီဒူၣ်ပူၤဒီး, ကမံၤပှၢ်လၢအဟံးလၢပဟံးလီၤ တၢ်က့ၤဒ့လၢအဝဲအံၤ, အမံၤပှၢ်ထီၣ်ဃာ်ယဲ, မံၤပှၢ်နတထံၣ်ယဲ ဟဲက့ၤဒ့လၢအဝဲအံၤ, မံၤပှၢ်သ့ၣ်ညါဝဲက့ၤဘၣ်ခါန့ၣ် အီၣ်ဒီဒူၣ်ယၤနဒဲ, အီၣ်လီၤဘၣ်လၢဖါတံၢ်ဆ့, အဘီဘၣ်မုၣ်အီၤ ကဲကဲ ဘီဘၣ်မုၣ်ဝဲဒၣ်, အီၣ်ဝံၤ, ဖါတံၢ်အဘီဘၣ်မုၣ်က့ၤမး, အကစၢ်အီၣ်ဝဲမးသးတူၢ်ဘၣ်, အဒ့ဆါဝဲအီၣ်ဝဲသးတူၢ်ဘၣ်, အမၤဒ့အတၢ်ထံၣ်အီၤ, တီထီၣ်လၢကါလၢက့ၤတရံးတဝၢ်လီၤဒီး ချီထီၣ်အီၣ်လဲၤလိၤ, အီၣ်ဝံၤ, ဘီဘၣ်မုၣ်န့ၣ် အဝဲ အဆါကဆီန့ၣ်, အဆါကဆီန့ၣ်ဘၣ်ဒီးဘီဘၣ်သၣ်န့ၣ်, ဆါကဆီ, အဆါဘီဘၣ်သၣ်န့ၣ် အဆါပှ့ၤဆီန့ၣ်, ပှၤကနၤမးန့ၣ်, ဖါတံၢ်ဒ့ဒုးအီၣ်ပှၤအဝဲ, အတၢ်ဒိးန့ၣ်, နဒ့တၢ်ဒိးကွၢ်နမဲာ်တဖျါ, အဖျံဖျံ, တဘၣ်ဒီးဖျံလီၤ, ဖျံ, ဖျံလီၤ အမ့ၢ်ဝံၤန့ၣ်ဟဲဒ့, ဖျံမ့ၢ်ဖျံလဲၣ်, ဖျံဝဲ ဖျံဝဲတညါ, ကဲ, တဘၣ်ဒိးန့ၣ်, ဟဲဒ့အီၤဖျံလီၤ အမ့ၢ်ဝံၤန့ၣ်, ဒီးဖျံ, ဖျံဧါ ဖျူဧါ, နမၤလိန့ၢ်ဖဲလဲၣ်ဖျံလဲၣ်န့ၣ်, အရၤအံအံဖျံ, အရၤအံအံဖျံ F F R E E, နကိးဝဲ free, F R E E free မၤဝဲ, free, free, three ယီၤနမၤဘၣ် one two three န့ၣ်, ဘၣ်ဝဲလဲၣ်, နဘိၣ်နမဲာ်ယါအံၤ လီၤဂာ်ကီၤလၤသူကွၢ်နမဲာ်ဖျါ, မၤကနၣ်ပဒိၣ်နတၢ်ဂီၤဒီး, လံာ်ယါဒီးမၤ, မၤဖျါခိၣ်သၣ်ခံကဲး, ကပာ်လၢန့ၣ်နၤလၢယယုၢ်ရှဲနီၤ, ပှၤညါဟဲဒ့တၢ်လၢဖုက့အကရၢၢ်ပူၤမး ဖုက့အကိးပှၤမးဟဲဒ့, အပာ်ဝဲ, ဟဲဒ့အတဘၣ်ဒိး ဒုးအီၣ်ပှၤတဘၣ်ဒိး, ဒ့ဝဲသးတူၢ်ဘၣ်ပှၤအံၤ, အသူၣ်တၢ်ဂ့ၤမးမး ဒ့ဝဲသးတူၢ်ဘၣ်, အမၤဒ့အီၣ်တၢ်ဃီဒီးသးတူၢ် ဘၣ်ဒံးပှၤန့ၣ် ဘၣ်တပၢၢ်လံမး, မဟါခံခိၣ်န့ၣ် ယဖီထီၣ်တပၢၢ်ဃီဒီး, ဒီးနဲနဘါယွၤဟီ နမၤတပၢၢ်နီၣ်ဒိလီၤလဲၣ်. လၢအဖီနါအီၣ်ယၤတဲဒီဒူၣ်န့ၣ်, နမၤတပၢၢ်နီၣ်ဒိအဘါယွၤဒၣ်, အဝဲမၤဘူၣ်ဝဲတနွံတဘျီ, တပၢၢ်နီၣ်ဒိ, ဟဲကယီပၢ်ဟဲမၤဘူၣ်န့ၢ်အတၢ်မး, က့ၤအါတၢ်ဘျုးနီၤ, မၤ bye bye တၢ်ဘျုး.